ခဲအံၤ ပကတဲဘၣ်ဃးဒီးသီခါတပၤ အမံၤလၢအူလၢ်ဘၣ် ပှၤလၢလီၤရၢၢ်လီၤစၢၤ ပှၤဘၣ်အၢဘၣ်သီ အီၣ်ပှၤကညီအညၣ် သီခါတပၤတဂၤအံၤ, သီခါတပၤအံၤ ဘၣ်သ့ၣ်သ့ၣ် ပှၤတနီၤန့ၣ်ကသ့ၣ်ညါ တနီၤနီၤတသ့ၣ်ညါဘၣ်န့ၣ်လီၤ. အမံၤလၢအူလၢ်ဘၣ်, ပမ့ၢ်တဲလၢအူလၢ်ဘၣ်န့ၣ် လီၤသးဘၣ်အၢ တၢ်လၢပကဲပှၤကညီန့ၣ် ပတပူၤဒီးတၢ်ကမၣ်နီတဂၤဘၣ်. ဘၣ်ဆၣ်အိၣ်ဒီးသူၣ်သ့ၣ်လၤကပီၤ, အဝဲ သီခါန့ၣ် အိၣ်ဒီးသူၣ်သ့ၣ်လၤကပီၤ ပှၤဘူၣ်ထီၣ်ဘါထီၣ်အီၤ ဘၣ်ဆၣ်သနာ်က့ မၤကမၣ်တၢ်သိၣ်တၢ်သီတနီၤအဃိ ပှၤပာ်လၢသီခါတသ့လၢၤဘၣ်န့ၣ်လီၤ. တၢ်လၢအူလၢ်ဘၣ် သီခါလၢအပိာ်ကမၣ်ကျဲတဂၤအံၤ အပိာ်ကျဲလၢအဒုးဝဲထုဝဲလၢ ကဘၣ်အီၣ်ပှၤကညီအညၣ် ပူၤရံသရၣ်တရံးတခါအံၤ တမ့ၢ်တၢ်တဲမုာ်နၢ်ဘၣ်, မ့ၢ်တၢ်တဲနီၢ်ကီၢ် ဒီးမ့ၢ်တၢ်ကဲထီၣ်အသးလၢအပူၤကွံာ်ဖဲလၢ 1976 နံၣ် လၢဝ့ၢ် တၢ်လၢဝ့ၢ်တကူၣ်အပူၤန့ၣ် ပှၤမံၤဒိၣ်အူလၢ်ဘၣ် အဝဲအိၣ်တၢ်အလီၢ်အဖၠၣ်န့ၣ် အိၣ်ဝဲဖဲ တီအိၣ်ကလာ် ပၣ်ရမံ နံၣ်ဝဲသိဝဲ အခဲအံၤသီခါဖၠၣ်အိၣ်အါအါဂီၢ်ဂီၢ်န့ၣ်လီၤ. ဖဲ 1976 နံၣ်အဆၢကတီၢ်န့ၣ် ပှၤဟံၣ်ပှၤဃီတအိၣ်အါအါဒံးဘၣ်ဘၣ်, မ့ၢ်လၢ ဝ့ၢ်ချၢတစဲးအဃိ သီခါဖၠၣ်ဖိတဖၣ် အိၣ်လၢန့ၣ်တဖျၢၣ်လၢအံၤတဖျၢၣ် လၢအကျါပာ်ဃုာ်ဒီးအူလၢ်ဘၣ်ဖၠၣ်တဖျၢၣ်စ့ၢ်ကီးန့ၣ်လီၤ. ပှၤတနီၤတဲဝဲ အိၣ်ဃုာ်ဒီး အူလၢ်ဘၣ်န့ၣ် အိၣ်ဃုာ်ဒီးအမါတဂၤဒီးအဖိခွါတဂၤန့ၣ်လီၤ. တၢ်လၢဖိခွါတဂၤအံၤမၤသံန့ၢ်ပှၤကညီ ဒီးတၢ်လၢအမါတဂၤန့ၣ် ဘၣ်ခီၣ်ဖီအီၤန့ၣ် ဘၣ်ခီၣ်ဖီန့ၢ်အူလၢ်ဘၣ်အတၢ်ဘၣ်ကတဲာ်ကတီၤန့ၢ်အူလၢ်ဘၣ်အတၢ်အီၣ်တၢ်အီန့ၣ်လီၤ. ဒီး အူလၢ်ဘၣ်အဂ့ၢ်အကျိၤန့ၣ် ကဲထီၣ်အသးန့ၣ် အူလၢ်ဘၣ်အဂ့ၢ်အကျိၤကဲထီၣ်အသးန့ၣ် အူလၢ်ဘၣ်အဖၠၣ်ကပၤအိၣ်ဝဲဒၣ်ဒီး ဟီၣ်ခိၣ်လီၤဟိတကဝီၤဖိ ဘျီန့ၣ် သီခါဖၠၣ်ဒီးဟံၣ်လၢအအိၣ်ဘူးဒီးတၢ်ပျီဟီၣ်ခိၣ်လီၤဟိတကဝီၤဖိန့ၣ် အါတက့ၢ်ဖိသၣ်သ့ၣ်တဖၣ်န့ၣ် ဖဲလၢမုၢ်မဆါလီၤအဆၢကတီၢ်ဝဲ ဟဲခးလိာ်ကွဲဒၣ်ဖျၢၣ်ဃးန့ၣ်လီၤ. ဘၣ်တနံၤဖိသၣ်လၢအဟဲခးလိာ်ကွဲဖျၢၣ်ဃးတဂၤန့ၣ် ဖျၢၣ်ဃးတဖၣ်န့ၣ်နီၤ ဖိသၣ် အဖျၢၣ်ဃးန့ၣ် လဲၤဖျီဝဲဒၣ်လၢ အူလၢ်ဘၣ်အဖၠၣ်ကရၢၢ်ပူၤဒီး ဖိသၣ်တဂၤန့ၣ် လဲၤထၢဝဲဒၣ်ဖၠၣ် လဲၤထၢဝဲဒၣ်ဖျၢၣ်ဃးအဆၢကတီၢ်န့ၣ်နီၤ လီၤမၢ်ဝဲဒၣ်တတီၤဖိလံ တဟဲက့ၤပၢၢ်ထီၣ်လၢၤဘၣ်. ဒီးလၢခံန့ၣ် တၢ်ခိၣ်တၢ်ဃၢၤ ပှၤလီၤမၢ်အါထီၣ်အါထီၣ်ဒီး ပှၤဃုသ့ၣ်ညါက့ၤပှၤလီၤမၢ်သ့ၣ်တဖၣ်န့ၣ် အဂ့ၢ်အါတက့ၢ်လီၤမၢ်ဒၣ်လၢအူလၢ်ဘၣ်အဖၠၣ်ကရၢၢ်ပူၤလီၤ. ဒီးပှၤတထံၣ်နါမိၢ်လံၤမိၢ်ပှၢ်ဘၣ်ဆၣ်နာ်က့ အါတက့ၢ်ပှၤပညိၣ်လၢ ကဘၣ်ဃးဒီးသီခါဖၠၣ်တဖျၢၣ်အံၤလီၤ. အဃိပှၤအိၣ်ခိးကွၢ်ထီဘိဘၣ်ဆၣ်တၢ်ဂ့ၢ်တၢ်ကျိၤတဖၣ်တဖျါထီၣ်ဘၣ်. မုၢ်တနံၤ ပှၤဖိသၣ်တဂၤ မုၢ်ဟါလီၤခီအဆၢကတီၢ်လဲၤလၢ အူလၢ်ဘၣ်အဖၠၣ်ကရၢၢ်ပူၤ ဖဲလၢအသးကဟဲက့ၤထီၣ်အဆၢကတီၢ်န့ၣ် အူလၢ်ဘၣ်အဖိခွါဟဲလၢအလီၢ်ခံဒီးကျီဝဲန့ၣ်လီၤ. ဘၣ်ဆၣ်သနာ်က့ကျီဝဲတဘၣ်မုာ်မုာ်နီၢ်နီၢ်ဘၣ်အဃိ ဖိသၣ်တဂၤအံၤစံၣ်ဒီးသွံၣ်စံၣ်ဒီးစီ ဒီးစံၣ်ဖျိးထီၣ်ကွံာ်လၢကရၢၢ်အချၢအဆၢကတီၢ်န့ၣ် ပှၤကမျၢၢ်သ့ၣ်တဖၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ် ဟဲတုၤဒီးသံကွၢ်ဖိသၣ်တဖၣ်န့ၣ်လၢ မ့ၢ်တၢ်အ့ၣ်လိာ်ဆိးက့လိာ်ကဲထီၣ်တခါခါ ဒီးဖိသၣ်န့ၣ်တဲလၢတၢ်အ့ၣ်လိာ်ဆိးက့လိာ်တကဲထီၣ်ဘၣ် ဒီး တၢ်အ့ၣ်လိာ်ဆိးက့လိာ်တကဲထီၣ်ဘၣ်ဒီး ဖဲန့ၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤနုာ်ဒီးလဲၤသမံသမိးဝဲဒၣ် လဲၤသမံသမိးဝဲဒၣ် အူလၢ်ဘၣ်အဖၠၣ်ကရၢၢ်ပူၤဒီးထံၣ်န့ၢ်ဝဲဒၣ်လၢကတံၤမီလီဖးဒိၣ်အပူၤ ကျီဒီးဃိာ်တဖၣ်စူၤဃာ်အသးဒီး စူၤဃာ်ဝဲဒၣ်အံသၣ်စူၤစံးဃာ်ဝဲပှၤကညီအဖံးအညၣ်အဃိ ပှၤလီၤရၢၢ်လီၤစၢၤလီၤသးဘၣ်အၢအဂ့ၢ်အကျိၤအံၤ အိၣ်ဖျါထီၣ်ဝဲဒၣ်ဖဲန့ၣ်လီၤ. ဘၣ်ဃးဒီးတၢ်မူတၢ်ရၢ် ပှၤဃုသ့ၣ်ညါတၢ်လၢအဘၣ် ပှၤဃုသ့ၣ်ညါတၢ်လၢအဘၣ်ဃးဒီးအူလၢ်ဘၣ်န့ၣ် မၤဒုးမၤထုအီၣ်ပှၤကညီအညၣ် ပှၤကိးဝဲလၢပာ်လံအကျိာ်ပူၤရံသရၣ်အကျဲ အနီၢ်ကစၢ်ဒၣ်ဝဲ အဲၣ်ဒိးကဲထီၣ်ပှၤသူပှၤဖိ အကစၢ်ဆိကမိၣ်ဝဲလၢတၢ်ဒုးတၢ်ထုမ့ၢ်ကဲထီၣ်န့ၣ် အယူၤဝဲသ့လီၤအဃိ ပသးအီၣ်ပှၤကညီအညၣ်လၢတၢ်ဒုးတၢ်ထုအဂီၢ်လီၤ. အူလၢ်ဘၣ်အဃိန့ၣ် အူလၢ်ဘၣ်အဂ့ၢ်န့ၣ်နီၤ ဖဲပသ့ၣ်ညါသ့ၣ်တဖၣ်န့ၣ် ပပာ်ဖျါထီၣ်ဝဲဒၣ်ပှဲၤအံၤန့ၣ်လီၤ. တၢ်ဘျုးလၢပှၤဒိကနၣ်တၢ်ဖိကိးဂၤတက့ၢ်.